အဝဲနုာ်လီၤကဒီးလၢ ပှၤသူၣ်ဂ့ၤသးဝါဒၢးလံနၤ, လဲၤဟဲယတၢ်မၤဘူၣ်မနါခီလၢတၢ်ကရၢအံၤ ဟဲတဂၤလီၤ, ဟဲတဂၤလီၤ, ဟါလၢဂ့ၤ, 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 Merry Christmas. ခဲယကွၢ်တၢ်ကစီၣ် ယတဖီအီၣ်မ့ၤတဘၣ်ခဲအံၤ, တတဲ နီၢ်ကီၢ် နီၢ်ကီၢ် နီၢ်ကီၢ်လီၤ, ခဲယသးပူၣ်တၢ်လဲၤကူၣ်ခဲအံၤ, ဖီန့ၣ်ဒုၣ်ဒါတမၤသံပယီၤယါတမ့ၢ်ဘၣ် ကဘၣ်မၤဝဲ, ဟါလၢဂ့ၤ, ဟါလၢဂ့ၤ, ယကွၢ်တၢ်ကစီၣ်ခဲ ယကွၢ်လၢတၢ်ကစီၣ် ပကွၢ်တၢ်နီၢ်ယၤ, ယကွၢ်တၢ်နီၢ်ယၤ, မ့ၢ်ယတကးယကိာ်ဝဲ, မ့ၢ် တၢ်ဘျုးဒိၣ်မးလီၤ. မ့ၢ် အဝဲန့ၣ် ခရၢစ့စ့လီၤဝဲ, ဒီးတထံၣ်နၤဖး ဒိၣ်တၢ်ဟဲဂ့ၤလီၤ, slender, slender, ဒိၣ်တၢ်ဂ့ၤတၢ်ခံဂၤလံ, တၢ်ဘျုး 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 တၢ်ဘျုး, ဝဲပမၤစၢၤနၤထီဘိလီၤနၤ, ပဝဲ ဘၣ်လၢယဘၣ်န့ၣ် ယနထီၣ်လီၤလၢနမၤစၢၤ ပပှၤလုၢ်ပှၤကညီထံရူၢ်ကီၢ်သဲး နဂဲၤစၢၤမၤစၢၤသပှၢ်န့ၣ် ယထီၣ်ခါနၤမျးကယၤပှဲၤပှဲၤလီၤ, မ့ၢ် တၢ်ဘျုးနီၤ, တၢ်ဘျုးတဘျီနီၤ, တၢ်ဘျုး တၢ်ဘျုး, နမ့ၢ်ထီၣ်လီၤလၢဝဲပာ်လီၤယၤ ပာ်လီၤယၤ, မ့ၢ် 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 ပာ်ဝဲ ပာ်ဝဲ, အဲၣ်ဒိးထီၣ်လၢယဲဝဲ မၤလိ မၤလိတဘျီ, မ့ၢ် ယတထံၣ်လၢဖးယံာ်ဒီး ယံာ်လီၤယံာ်လီၤ နမါနီတဘၣ်, ဒီးလၢပတၢ်ဟူးတၢ်ဂဲၤဟီဒ်နကွၢ်, မၤစၢၤပှၤကလုာ်သးမုာ်နီၤ, ယံာ်လီၤယံာ်လီၤ နမါနီတဘၣ်လၢၤဘၣ် နတထံၣ်မုၢ်ဆူယံာ်, မ့ၢ်ယထံကီၢ်ယပှၤကလုာ်ဝဲ ယမၤစၢၤနီၤပှၤတဲလီၤ, မ့ၢ်လၢအဂၤတပၤန့ၣ် ယတၢ်ဘၣ်ဒီး ယတူၢ်လိာ်ဝဲ ယထံကီၢ်ယပှၤကလုာ်ဝဲ ယမၤပှၤတဲလီၤ, တၢ်ပၢဆှၢဖိ, တၢ်ပၢဆှၢဖိ ယအိၣ်စက့ဃု, ယခးကျိဖးဒိၣ်, ယခးကျိဖးဒိၣ်, ကျိဖးဒိၣ်, ယခးကျိဖးဒိၣ်, မ့ၢ် မ့ၢ် မ့ၢ်, ဒီးခဲအံၤတံၤဖိသကိးဖိလၢအမၤကျိဖးဒိၣ်အိၣ်ဒံးဧါ, ခဲအိၣ်လၢအမဲရကၤ, အိၣ်လၢအမဲရကၤ, ကိးယၤလဲၤကူၣ်လီၤ ခဲအံၤ ကိးယၤလဲၤကူၣ်ဒီး ပှၤလၢ ယသကိးအိၣ်လၢမဲဆီးတဂၤ ကံလိခးတယၤ ကျိဖးဒိၣ်ဒ်သိး အဝဲ 120, ကိးယၤန့ၣ် ကဲန့ၣ် လီၤမူဟဲက့ၤလီၤဟီ, ပကလဲၤမၤစၢၤ, ပကလဲၤခးစၢၤ, ကိးယၤလဲၤ ခဲပက့ၤလီၤတသ့တဘၣ်ဘၣ်, တၢ်ဒူၣ်တၢ်ဆါအိၣ်အဃိ ပက့ၤလီၤတသ့ဘၣ်, မ့ၢ် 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 ဘၣ်သးက့ၤလီၤလဲၤကူၣ်ဝဲယၤ, ပက့ၤဟးယၤ က့ၤဟးဒီး, ဒီးလၢနိၣ်သုးက့ဃုဒီး ရွှေမောဂၤ တၢ်ဖံးတၢ်မၤဟါ နကွၢ်မၤသးလီၤ ရွှေမော နကွၢ်လၢကီၢ်ရ့ၣ်ခိၣ် နကွၢ်ကဲ, ထီၣ်လၢကီၢ်ရ့ၣ်ခိၣ်ဝဲတမၤလၢထံကီၢ်ဒီးပှၤကလုာ်ဝဲ မၤလၢပယီၤ, ပယီၤတကပၤဟီလီၤ ကိးန့ၣ်တဘၣ်ဘၣ် မၤနၤတဘၣ်ဘၣ် ဝဲ, တၢ်လၢရွှေမောတဂၤ တမ့ၢ်ပှၤကညီဘၣ် ပယီၤလီၤ, ယပတတူၢ်လိာ်ဘၣ် ယတတူၢ်လိာ်ဘၣ်, နတတူၢ်လိာ်ရွှေမောတၢ်ရူးတၢ်ဂဲၤဘၣ်နီၤ, ဘၣ်မနုၤလဲၣ် ပပှၤကလုာ်မ့ၢ်သံမ့ၢ်ပှၤဒီးတထံၣ်အလံာ်ဟးထီၣ်နီတဘျီ ပယီၤမ့ၢ်သံန့ၣ် လဲၤစိာ်လၢဟံၣ်ပူၤ, မ့ၢ်လၢ ပယီၤမ့ၢ်သံန့ၣ် လဲၤစိာ်လၢဟံၣ်ပူၤ ကမၤဘူၣ်မၤပှဲၤဒၣ်ဝဲဖဲန့ၣ်, ယတဲဘၣ်လၢ အဝဲန့ၣ်အဂၤတခါန့ၣ် လၢပှၤမ့ၢ်မၤန့ၢ်ပယီၤကျိဘျီ မ့ၢ်ပှၤကဟ့ၣ်ခါန့ၣ် သုဆိကမိၣ်ကလီၤ ကျိဝဲန့ၣ် ပှၤဟ့ၣ်က့ၤဟ့ၣ် ပှၤဟ့ၣ်က့ၤ မ့ၢ်ပှၤက့ၤဟ့ၣ်လၢခံက့ၤဟ့ၣ်ဒီး ပယီၤစိာ်နၤက့ၤစိာ်နၤလၢဟံၣ်ပူၤ လ့တက့ၢ်တဘၣ်ဟ့ၣ်ဘၣ်, လ့တက့ၢ်တဘၣ်ဟ့ၣ်ဘၣ်, နမၤန့ၢ်ပယီၤကျိနက့ၤဟ့ၣ်ပယီၤခီဖျိနခးပယီၤခီပညီအိၣ်လဲၣ်, မ့ၢ်လၢကျိချံသ့, ကျိတခုဃီနကန့ၢ်လၢပယီၤအိၣ်တမ့ၢ်တၢ်ညီဘၣ်, နကဘၣ်ဟ့ၣ်လီၤနသးသမူ, အဃိန့ၣ် လ့တက့ၢ်လၢခံပှၤမ့ၢ်မၤန့ၢ်ပယီၤကျိမ့ၢ်ဂ့ၤ ဖီၣ်ပယီၤမ့ၢ်န့ၢ်မ့ၢ်ဂ့ၤ, လ့တက့ၢ် လ့တက့ၢ် သုတဘၣ်က့ၤ ဆၢလီၤလၢပယီၤအိၣ်တဂ့ၤ, ကျိမ့ၢ်ဂ့ၤ ပယီၤမ့ၢ်န့ၣ်, မူဒါမ့ၢ်မူဒါအိၣ်အသိးဒီး အဝဲ တဲဆံလီၤ, တဲကီးဒီး တထံၣ်ဘၣ်နဖးယံၤဒီး တဘျီတခီၣ်ယမ့ၢ်ထံလီၢ်သပှၢ်တၢၢ်လၢၤ ပှၤဖီၣ်န့ၢ်ပယီၤ ပှၤက့ၤဟ့ၣ်ပယီၤ ပှၤဆၢဂ့ၤပယီၤ, ကျိချံတဘၣ် ကျိတဘၣ်န့ၣ်ပှၤန့ၢ်, ရွှေမော လိၣ်ဘၣ်က့ၤ ဒီးရွှေမောက့ၤဟ့ၣ်ပယီၤအတၢ်န့ၣ်တဘၣ်ဘၣ်, နန့ၢ်ပယီၤကျိ ဒီးနတဲ direct ကွၢ်ဒီးရွှေမောထံၣ် ရွှေမောန့ၣ် ကွၢ်ယၤခဲ, အခီပညီန့ၣ် ယမ့ၢ်ပာ်လီၤန့ၣ်ထံၣ်လီၤ နတဲနၢ်ပၢၢ်ဘၣ်ကဲ ဒ်သိးကနၢ်ပၢၢ်အတၢ်အိၣ်မူ, ယထီၣ်လၢနသ့ဘၣ် ရွှေမောန့ၣ် သ့ၣ်ညါလီၤဝဲဒ်သိးသိးလီၤဘၣ် ရွှေမောန့ၣ် တသ့ၣ်ညါဝဲဘၣ်, တနၢ်ပၢၢ်သ့ၣ်ညါဝဲလီၤ အဝဲအသးလီၤလၢပယီၤ လဲၤလၢပယီၤတကပၤလံ မ့ၢ်ဟ့ၣ်ကူၣ်ထံ မ့ၢ်ပယီၤပှၤခးသံ ပှၤမ့ၢ်ခးသံပယီၤန့ၣ် ဟဲက့ၤစိာ်လၢဝဲဟံၣ်ပူၤဒီးကမၤဘူၣ်မၤဘါလီၤဝဲ, ဘၣ်က့ၤစိာ်လၢရွှေမောဒဲပူၤ, မ့ၢ်ရွှေမောဟဲမၤန့ၢ်အကၠိၣ်န့ၣ်, တလိၣ်ဟဲမၤန့ၢ်ဒၣ်ဘၣ် လဲၤတီၢ်လီၤညီလၢဟံၣ်ပူၤန့ၣ်ဟီ, မၤဘူၣ်မၤဘါလီၤဝဲ, ကဲပှၤကညီတမၤပှၤကညီတၢ်မၤဘၣ် အဃိန့ၣ် အခဲန့ၣ် ပထံၣ်ဘၣ်ပသရၣ်ဒီးပကိးလၢသုးခိၣ်စဲ နတဲတဘျီခါနမၤလၢကျိဖးဒိၣ်သရၣ်နီၤ, မ့ၢ်မ့ၢ်ယခးကျိဖးဒိၣ်လီၤ, မ့ၢ်တၢ်မၤလိဘၣ်န့ၣ် ကျိချံပှၤသးအဆံးမး ကျိတဘၣ်န့ၣ် အဒိၣ်အဆံးအဖံဖျိးန့ၣ် ယထီၣ်တၢ်မၤလိခဲလၢာ်ကဆ့လီၤ. မ့ၢ် ပှၤဝဲတကျါဒီး နတၢ်မၤအဝဲသ့ၣ်ထီၣ်အံၤလၢလီၢ်ခံဘျီဘၣ် မၤနၢ်စံၣ်နၢ်စူၤလဲၤလဲၤ မ့ၢ်နၢ်စိၤလဲၤလဲၤလီၤ. အဃိန့ၣ် ယကမၤလိာ်ထွဲ ယဲယအိၣ်လၢ Canada ယမၤလိာ်ထွဲသးမး ပှၤအဒိခဲအံၤတၢ်ဒုးကကဲထီၣ်လီၤ. မ့ၢ်န့ၣ်ပယီၤကျိမ့ၢ်ဂ့ၤ ပယီၤမ့ၢ်ဂ့ၤန့ၣ် လ့ၤတက့ၤတဘၣ်က့ၤဆၢလၢမၠးဝတံၤ တဘၣ်က့ၤဆၢလၢနေပြည်တော်တဂ့ၤ, ကျဲလၢက့ၤဖဲကညီကီၢ်လီၤဝံၤလီၤ. ကျိပပယီၤကျိမ့ၢ်ဒၣ်ပကျိလီၤ. ပကျိပဘၣ်ဖီၣ်လၢပကၠူလိၣ်လီၤ ပတဘၣ်က့ၤအါဆူပယီၤအိၣ်ဘၣ်. တန့ၢ်ဘၣ်, တန့ၢ်ဘၣ်, တန့ၢ်ဘၣ်. ဝဲပတတူၢ်လိာ်ဘၣ်. မုၢ်ဂၤစူၤန့ၣ် အဝဲန့ၣ်ထီဘိပပှၤကလုာ်ဘၣ်ကီဘၣ်ခဲဘၣ်စံၣ်မုၢ်ဂၤဖျိသုးမုၢ်သံၣ်ဘိ ထီဘိကးလီၤ. သုးဖိဘၣ်ဒိမလဲၣ် သုးဖိလိၣ်မလဲၣ် တၢ်အိၣ်ဖှိၣ်တဲနီၤ ယကလဲၤကၠီနီၤ တကဲထံၣ်ထံၣ်ချုးနီတဘျီဘၣ်. မုၢ်ဂၤစူၤန့ၣ် တဲပျဲဝဲနတၢ်သူၣ်ဝံၣ်သးဝါ နတၢ်သးအိၣ်နပှၤသုးဖိဃါ ခီဖျိသးလၢနဟံးဘၣ်ပှၤသုးဖိအဃိ နသးအိၣ်ပှၤသုးဖိ တဘၣ်ဃးဘၣ်, တဘၣ်ဃးဘၣ်နီၤ. ဟံးဘၣ်ပှၤလၢပှၤသုးဖိတဘၣ် ပှၤသုးဖိယံၤသ တဘၣ်ဃးဘၣ်. ပအိၣ်လၢထံထၣ်စုန့ၣ် ပတူၢ်ဘၣ်ဒ်လဲၣ်န့ၣ်, အန့ၣ်ဟဲလၢထံထၣ်စုဘၣ်. ထံကၠဲးဘှဲၣ်ထံထၣ်စုန့ၣ် ပှၤတပျံၤမနီၤ ကွၢ်မးကီးဖဲ ပယီၤသ့ၣ်ညါနၤ လါ February န့ၣ် လဲၤခးပှၤထံထၣ်စု ထံထၣ်စုတဲတၢ်ပၢၤဧါ ပှၤခူသူၣ်အလီၢ်တအိၣ်ဒီး ခးဒီးကဘီယူၤပၠးခးလၢလူၤပှၤသံကၠီယၤ စဲခ့န့ၣ် အိၣ်လံယၤသဝီတဖျၢၣ်, ဘိမုၢ်စဲခ့န့ၣ် မ့ၢ်ဧါ, နဲနိၣ်သဝီသုးက့ဃုလၢ ယအိၣ်လၢ ဘလူကၠိန့ၣ်ကပၤဝဲ, ဘလူကၠိ, အခဲဒ်သိးလ့က့ၤကီန့ၣ်ဟီန့ၣ်တုၤဧါ, သုးက့ဃုလ့က့ၤကီ, ဒီးပှၤထီၣ်ခးမၠးဝတံၤ မၠးပလဲၤလီၤ. ဒီးရွှေမောထုးထီၣ်လံာ်မးတဘ့ၣ်န့ၣ်ဖးဘၣ် တဲဝဲလၢ ပှၤလၢအခးပယီၤကျါန့ၣ်မ့ၢ်ဒၣ် ပှၤလၢအဲၣ်တၢ်ဒုးတၢ်ယၤအဲၣ်တၢ်သဘံၣ်သဘုၣ်လီၤတဲဝဲ, အဝဲက့ၤထီၣ်ခးလၢပယီၤဟီဒီး, မ့ၢ်သံ, မ့ၢ်သံ မ့ၢ်က့ၤလီၤအိၣ်လၢနေပြည်တော် တဘၣ်အိၣ်လၢကညီကီၢ်တဂ့ၤ, အိၣ်လၢကညီကီၢ်န့ၣ် တၢ်စံးဘျုးစံးဖှိၣ်တအိၣ်ဘၣ်န့ၣ် အိၣ်လၢကညီကီၢ်ဒီးမၤသံပှၤကညီလီၤ. အဃိန့ၣ်မ့ၢ် တၢ်လၢရွှေမောလၢယလံၤတက့ၤဝဲပတတူၢ်လိာ်ဘၣ်. ယထံၣ်ပှၤကညီဖိလၢသုးက့ဃုန့ၣ် ဟဲထီၣ်မၤတၢ် ဟဲအိၣ်လၢကီၢ်ချၢဒီဒူၣ်အသးပှံၤရၢအံၤန့ၣ်, ဆၣ်ဘူးဆူလဲၤကူၣ်ဝဲ, ဆၣ်ဘူးဆါတၢ်လံနီၤ ကိးဆၣ်ဘူးယါတညါ အမျိုးယုတ် ရွှေမော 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 အမျိုးယုတ်နီၤ, အနတဲလၢပယီၤကျိာ်ကဲလီၤတံၢ် ယၤ, နကတဲလၢပယီၤကျိာ် နကတဲမနုၤလဲၣ်, ယအဲၣ်ဒိးတဲန့ၣ် ပယီၤန့ၣ် အခီပညီန့ၣ် ပှၤ New Year, hello, သရၣ်တဲ, hello, အဝဲသရၣ် နတဲပယီၤလၢဒုးဟီ, ခီပညီန့ၣ် အဝဲန့ၣ် ရွှေမောန့ၣ် ဖဲလါ December 14 သီနီၤ, လါ December 14 သီန့ၣ် ရွှေမောဟ့ၣ်အခွဲးလၢ ပယီၤကလဲၤနုာ်လီၤသမံသမိးဝဲဒၣ် လ့က့ၤကီၢ်သဝီပူၤ, တၢ်လၢလ့က့ၤကီၢ်သဝီန့ၣ်မ့ၢ်ဝဲဒၣ် ပှၤလီၢ်ကမူပှၤစံၣ်အိၣ်တဒၢသးလီၤမ့ၢ်နီၤ, ခိ ပှၤတဲလဲၣ် ခိလိၣ်နဲၣ်မံၤတခါလၢအခီပညီ လိမၠီနဲၣ်မံၤ လၢဒ်န့ၣ်, အဃိန့ၣ် ခဲအံၤန့ၣ် ပထံၣ်လၢပှၤလဲၤနုာ်ဘျီန့ၣ် ပယီၤမ့ၢ်တဲနုာ်လီၤန့ၣ် တၢ်အံၣ်လီၤတကဲထီၣ်နီတဘျီဘၣ်, တၢ်ဒုးတၢ်ကဲထီၣ်ဒံးဘၣ်. အဃိန့ၣ် ပယီၤလဲၤနုာ်လီၤသမံသမိး 14 က့ၤထီၣ် 15 သီဘျီ တၢ်ဒုးကဲထီၣ်လီၤ. ဖဲန့ၣ်ပသ့ၣ်ညါ KNLA KNDO PDF သ့ၣ်တဖၣ်ဖီၣ်လီၤစုလီၤခးလီၤ. အဃိန့ၣ် နသိသးတၢ်တခါန့ၣ်မ့ၢ် ဒီးရွှေမောထုးထီၣ်လံာ်ဘျီဃီလီၤ. တဲဝဲဒၣ်လၢပှၤကညီခိၣ်နၢ်လၢအခးပယီၤကျါမ့ၢ်ပှၤလၢအဲၣ်တၢ်ဒုးတၢ်ယၤလီၤ. အဃိန့ၣ် နဲနထံၣ်တဂၤလဲၣ် နအဲၣ်ဒိးတဲဘၣ်လၢပယီၤကျိာ်စဲးပှဲၤ ဒီးပှၤကညီကျိာ်ဘျီဃီ ပယီၤကျိာ် ပှၤကညီကျိာ်တပရ့ၤကီးဝံၤလီၤ. ကျွန်တော်ဒီလိုနည်းနည်းပြောစရာရှိတယ်။ ကရင်လိုလည်းပြောမယ်၊ မြန်မာဘာသာလိုပြောမယ်။ ဘာကြောင့်လဲဆိုတော့ ဒီလေးကေကော်တိုက်ပွဲနဲ့ပတ်သက်လိုက် ကျွန်တော်နည်းနည်းပြောစေချင်တယ်လေ။ အဲ့ဒီရွှေမောင်းဆိုတဲ့ရွှေမောင်းဟာတဲ့ လူမဆန်တဲ့ရွှေမောင်း။ ဘာကြောင့်လဲလို့ ရွှေမောင်းမဖွင့်ပေးနိုင်ရင် ဒီစခန်းဘယ်လိုမှရန်သူဝင်လာလို့မရဘူး။ သူတို့လမ်းဖွင့်ပေးလို့ပဲ ဒီမြန်မာစစ်တပ်လာရောက်ပြီးတော့ ဒီ CDM တို့ PDF တို့လာပြီးတော့ ရှာဖွေတယ်၊ ဖမ်းဆီးတယ်။ အခုသူတို့ဖမ်းအယောက် 50 50 လား။ 50 အဲ့ဒီဖမ်းထားတဲ့ 50 သူတို့ဘယ်မှာရောက်လဲ၊ ဘယ်မှာရှိလဲဆိုတော့ ကျွန်တော်တို့မသိဘူး။ ဖြစ်နိုင်ရင် ကျွန်တော်တို့အဲ့ဒီ 50 ကို ကျွန်တော်တို့ပြန်လိုစေချင်တယ်။ ပြန်ပို့ပေးပါ။ အခုကျွန်တော်တို့ KNU ကဖမ်းမိထားတဲ့ ဒီစစ်ကောင်စီစစ်သား BGF BGF ခုနှစ်ယောက်လား။ ခုနှစ်ယောက် ကျွန်တော်ကရင်တွေကသစ္စာရှိရှိနဲ့ ဖမ်းတယ်၊ ဖမ်းမိပြီးတော့ ဘယ်လိုမှနှိပ်စက်တာမရှိဘူး။ ဘာမှဆဲဆိုတာမရှိဘူး။ ကျွန်တော်ကရင်ခေါင်းဆောင် ကျွန်တော်လိုင်းမှာတွေ့တယ်။ ကောင်းကောင်းမွန်မွန်လက်ဆွဲနှုတ်ဆက်တယ်။ ကောင်းကောင်းမွန်မွန်ဆက်ဆံတယ်။ ထမင်းလည်းကောင်းကောင်းကျွေးတယ်။ အကုန်လုံးလိုလေသေးမရှိ ပြုစုစောင့်ရှောက်ပေးတယ်။ စစ်ကောင်စီက ကျွန်တော်လူမျိုးစုတွေ ကျွန်တော်ကရင်လူမျိုးကိုဖမ်းရပြီဆိုရင် ဒီလိုပြုစုပျိုးထောင်ဖို့ဆိုနေနေတာ။ ခဏလေးပဲ သူပြန်ပြီးတော့ လမ်းမှာ ပစ်သတ်လိုက်မှာဆိုတော့ မုချမလွဲဘူး။ ဒါကြောင့် ကျွန်တော် အဲ့လိုမျိုးဟာတွေကတော့ ဒီရွှေမောင်းထုတ်တဲ့ စာရွက်စာတမ်းတော့ လုံးဝ garbage, garbage. Okay, နည်းနည်း ကရင် နည်းနည်းပြောပြ။ ဟုတ်ကဲ့။ တၢ်ကဲထီၣ်လၢလ့က့ကိၣ် တၢ်ဂ့ၢ်တၢ်ကျိၤန့ၣ် ရွှေမောင်းထုးလီၤလံ, ရွှေမောင်းမ့ၢ်တထုးလီၤ, ရွှေမောင်းမ့ၢ်တဟ့ၣ်တၢ်ခွဲးတၢ်ယာ်မး စစ်ကောင်စီ မ့ၢ်ဟဲနုာ်တသ့ဘၣ်. လၢထုးလီၤဝဲအဃိ ဟ့ၣ်ဝဲတၢ်ခွဲးတၢ်ယာ်အဃိ ပယီၤမုဆိုးတဖၣ်ဟဲနုာ်လီၤလၢလ့က့ကိၣ် ဒီးက့ၤဖီၣ်ဝဲ ပှၤ CDM, CDM အဂၤ 80, ထီၣ်ဘးလၢ 80, ပှၤ 80 န့ၣ် လဲၤတုၤပလဲၤန့ၣ် ပတသ့ၣ်ညါ, တၢ်ကစီၣ်ပတသ့ၣ်ညါ, ယၤယကွၢ်တၢ်ကစီၣ်ကိးနံၤန့ၣ်လီၤ, ခဲအံၤယမ့ၢ်မးယတဖီၣ်ဘၣ်ဒံးဘၣ်, ခဲအံၤအိၣ်ဃုနၤယတခီကဘၣ်လီၤ ဟါခီ, ဖီၣ်အမ့ၢ်တဘၣ်, ယကွၢ်တၢ်ကစီၣ် ယၤယအိၣ်လၢကန့ၣ် ယမၤလိာ်ပိာ်ထွဲပပှၤကညီ KNU မ့ၢ်ဂ့ၤ PDF မ့ၢ်ဂ့ၤနီၤ, ယၤတ့ၢ်တ့ၢ် KNLA, KNU, KNU, KNLA ဒီး PDF ဖိန့ၣ် ယၤတ့ၢ်တ့ၢ်, ပအိၣ်လၢကီၢ်ချၢ ပတမံခ့ဘၣ်, လူသလုးပပှၤကညီလၢထံကီၢ်ဒီးပပှၤကလုာ်အဂီၢ်န့ၣ် ထီဘိထီဘိလီၤဝဲ ပမၤစၢၤလီၤ, နထံၣ်ယၤခဲအံၤ ပှၤကညီ ပှၤကညီကမၤစၢၤခဲအံၤ, လၢယမါအိၣ်နီၤ အိၣ်ကလီၤခဲ ကဟ့ၣ် ကဟ့ၣ် ပကဟ့ၣ် ပမၤစၢၤလီၤ, တိၢ်ဖိစ့ဖိ မ့ၢ် အဝဲလၢပသိၣ်ဒူအဂီၢ်လီၤ, သိၣ်ဒူအဂီၢ်လီၤ, ခဲအံၤ ခဲအံၤကအါလီၤလၢ ယဒီပုၢ်ဝဲၢ် ဖးအူကွဲးစုလိၤခဲအံၤလီၤ, မ့ၢ် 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 တၢ်ဘျုးနီၤ, တၢ်ဘျုး တၢ်ဘျုး, အဝဲန့ၣ် ပသရၣ်ဟ့ၣ်လီၤဝဲဒၣ် က့ dollar တပီၤ လၢပသိၣ်ဒူအဂီၢ်နီၤ, ခဲယမါအိၣ်ဒံး ယမါကဟ့ၣ်ဒံး, ယမါဟ့ၣ်အတၢ်လၢတဘၣ်ပျးလၢယအိၣ်ဘၣ်, ယမါလီၤ, ယဝၤန့ၣ် ယဝၤလီၤ တဘၣ်ဃးဘၣ်, မ့ၢ်ကန့ၣ်နတဲတစဲးဖိ, ဘၣ်ဃးလၢ မ့မ့ၢ်လၢသိၣ်ဒူတၢ်တူၢ်ဘၣ်ခီၣ်ဘၣ်န့ၣ် ယထံၣ်န ယမ့ၢ်ထံၣ်သိၣ်ဒူဘၣ်ဒိဘၣ်ထံး ယထံၣ်နကညီဖံးဖံးလီၤန့ၣ် မ့ၢ်ထံၣ်ဝဲ, ယကညီဝဲယဲဒီး ပယီၤတသံလၢာ်, ပယီၤကျဲနီၤ, သံလၢာ်နီတဘျီဝဲ, ပှၤကညီတသံအဒၣ်, ပယီၤတသံလၢာ်သ့ ပှၤကညီဟးတူၢ်ယီၤဒီး, ပှၤကညီတူၢ်ယီၤ BGF ဟးနဲၣ်ကျဲဒီး BGF, BGF တကလၢာ်လၢဘူးလီၤ, BGF နဲၣ်ကျဲ, အိၣ်စၢ်, နတဲဝဲဒီး BGF ကျါကဲ, ကယံာ်ဖံးပြီးတော့ ကယံာ် BGF နဲ့ ပတ်သက်လာရင် ကျွန်တော် နည်းနည်း ပြောစေချင်တယ်။ BDF ကရင်လူမျိုး BGF, BGF, BGF ကရင်လူမျိုးဖြစ်ရဲ့သားနဲ့ ကရင်အလုပ်မလုပ်ဘူး။ မင်းအောင်လှိုင်အလုပ်ပဲ သွားလုပ်တယ်။ မင်းအောင်လှိုင်တစ်ယောက်အတွက်နဲ့ မင်းအောင်လှိုင်ကို သွားပြီး ကာကွယ်တယ်။ ဒါ ဘယ်လိုမှ မဖြစ်နိုင်ဘူး။ နင်တို့ သတ္တိရှိ လာခဲ့လေ။ တပ်မ 6 ဖြစ်၊ တပ်မ 5 ဖြစ်၊ ဒီ ကျွန်တော်တို့က ကရင်ပြည်နယ်ရှိတဲ့ တပ်မ 1 က 7 အထိ လာပေါ့။ သတ္တိရှိ လာခဲ့။ ဘာ ရေကြောင်း လေကြောင်းလား ဘာလဲ၊ ကြည်း ရေ လေ ဘာ လာခဲ့။ Welcome, come on. လုံးဝ I don't care. Okay, တၢ်ဘျုးဒိၣ်မးသရၣ်နီၤ, အဝဲန့ၣ်ဟ့ၣ်ပှၤတၢ်မၤဘူၣ်ဒီးဒ်နတဲအသိးလီၤ. ပသိၣ်ဒူလၢ အဝဲတၢ်လိၣ်တၢ်လဲၤအဖီခိၣ် ဒ်သိးဟးဂီၤအဖိ equipment ဖိဒီးဖိ ကသူပှ့ၤဖိဒီးဖိ တဘၣ်ဒိဘၣ်ထံးဧါဒီး ဖဲအဝဲထံဖိတလီၤကၠီၤကဲထီၣ်ပီၣ်လဲၣ်အသိးဒီး ဂၤကဲဂၤကဲဒီး ကန့ၢ်တၢ်မၤဘူၣ်မၤတီၢ် ဒီးလၢယတၢ်ဟူးတၢ်ဂဲၤလၢယပှၤကလုာ်အဂီၢ်မ့ၢ်ဂ့ၤ လၢမုၣ်ကမဲဖိဃဲအဂီၢ်မ့ၢ် နဲနထံၣ်လီၤန့ၣ်ဒီး ဟ့ၣ်ဂံၢ်ဘါယၤတခါခါ ပှၤမုၣ်ကမဲဖိဃဲန့ၣ် ဖဲလိၣ်ဘၣ်တၢ်မၤစၢၤတခါခါန့ၣ် ပှၤမ့ၢ်တီၣ်ဖျါလီၤန့ၣ် သ့မ့ၢ်ဂ့ၤ တသ့မ့ၢ်ဂ့ၤ ပကဘၣ်မၤစၢၤမး လၢပပှၤကလုာ်လီၤ. လၢယအဲၣ်ဒိးတဲလၢအခီပညီန့ၣ် အခီပညီန့ၣ် ခဲအံၤလၢပပှၤမ့ၢ်တဲတၢ်ကတိၤလၢကီၢ်ချၢ အတၢ်ဟူးတၢ်ဂဲၤလၢ Canada န့ၣ် ဟူးဂဲၤဒ်သိး ပပှၤကညီဖိလၢကီၢ်ချၢသ့ၣ်တဖၣ် ကက့ၤဆီၣ်ထွဲစၢၤက့ၤပှၤကလုာ်လၢကီၢ်ပူၤအဂီၢ်န့ၣ် အူကွဲၤဟူးဂဲၤ အူကွဲၤတဲ အူကွဲၤမၤန့ၣ် နဲနထံၣ်ဒ်လဲၣ်. ဘၣ်ဘၣ်ဘၣ် မျးကယၤ မျးကယၤပှဲၤပှဲၤလီၤ. ဒီးလၢယ channel လၢယပာ်လီၤတၢ်ကစီၣ် နကွၢ်တဘျီဘျီယၤ ယကွၢ်ထီဘိထီဘိ, အခဲမ့ၢ်ယကွၢ်တကွၢ်ခဲ ယတၢ်အိၣ်မူယတပံးဘၣ်တၢ်အိၣ်ခိၣ်ခဲအံၤ တၢ်အိၣ်မူဖးဒိၣ် ယအီၣ်ဘၣ်ခဲအံၤ. ထီဘိန့ၣ် ပအဲၣ်ဒိးမုၢ်လၢ်လၢပခိၣ်ပနၢ်သရၣ်သမါဒ်သိးသုန့ၣ် ပပာ်လီၤတၢ်ကစီၣ်မ့ၢ်ဂ့ၤ ပ interview သုးက့ခိၣ်နၢ်မ့ၢ်ဂ့ၤန့ၣ် ဘၣ်မ့ၢ်ဂ့ၤတဘၣ်မ့ၢ်ဂ့ၤ ပလိၣ်ဘၣ်လၢသု comment နီၤ, comment ဝဲနီၤ. မ့ၢ်စ့ၢ်န့ၣ် နမိၢ်နကိးတၢ်မၤဘူၣ်ဟံးမၤမၤ နလဲၤကွၢ်တၢ်ကစီၣ်ဖဲလဲၣ်. ပနၢ်ဟူ ပဘံၣ်မဲာ်ဒီးပနၢ်ဟူလီၤဝဲ, ပတကွၢ်ပတဲနၤတီလီၤ ပဘံၣ်မံနီၤပမဲာ်ပကွၢ်ယၤ ပကနၣ်ယၤနီၤ. မ့ၢ်မ့ၢ် လၢယ channel နကွၢ်ယၤ ပတကွၢ်ဝဲတဲနၤ ပအီၣ်လၢပကနၣ်ယၤလီၤ. တၢ်ဘျုး အဝဲ ရၤလၢခံကတၢၢ်န့ၣ် တၢ်လၢယတသံကွၢ်နၤနီတစဲးဘၣ် နၤအံၤန့ၣ် အဲၣ်ဒိးတဲနၢ်ပၢၢ် ပဖိမုၣ်ဖိခွါလၢ new generation သ့ၣ်တဖၣ် လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ပှၤသးစၢ်ကျါမ့ၢ် ပှၤရ့ဒိၣ်မ့ၢ်နီၤ မုၢ်တနံၤကဘၣ်ကဲထီၣ်ထံကီၢ်ခိၣ်နၢ်အဂီၢ်န့ၣ် နဟ့ၣ်ဂံၢ်ဘါပှၤသးစၢ်တထံဖိမ့ၢ်နီၤ. ဒီးပဟ့ၣ်ဖိခါတကစ့ဒီး ပှၤသးစၢ်အီၤဖဲ ပှၤကညီဖဲအိၣ်တၢ်လီၢ်တပူၤလၢ်လၢ်မး ပဘၣ်ဆီၣ်ထွဲမၤစၢၤလၢ်လၢ် အိၣ်တံၤသကိး တဘၣ်အ့ၣ်လိာ်ဆိးက့လိာ်သးဒံးမး, ပဘၣ်မၤစၢၤဒီးဖဲတၢ်လိၣ်တမံၤမံၤန့ၣ် အိၣ်တဘၣ်ဂ့ၤခံဘၣ်ဂ့ၤဖဲ ပဘၣ်မၤစၢၤပပှၤကလုာ်ပှၤကညီ တၢ်ဘျုးဒိၣ်မးနီၤ, တၢ်ဘျုး. ထံကီၣ်မၤသကိး, ထံကီၢ်ဘိကန့ၢ်လံနီၤ, ထံကီၢ်ဘိကန့ၢ်လံနီၤ, မၤသကိးဒုးသကိးနီၤ, အဝဲပဝဲတခါသ့ခါလၢ မျးကယၤပပှဲၤယၤယိသုးက့ဃု, သုးက့ဃု ယခးကျိဖးဒိၣ် 81, 81 နီၤ, တံၤစူၤဒုးတဲဝံၤလံ ယမုၢ်ဂၤစူၤဒုး အဝဲမဲာ်ဆှးကဲးကဲး, အဟ့ၣ်လီၤစ့ၢ်ကီး dollar တပီၤနီၤ လၢပသိၣ်ဒူဂီၤ, တဲထဲန့ၣ်ဒိးဘၣ်လီၤ. ပကျါအံၤ တၢ်ပၢၢ်ဆၢဖိလံၤလၢတၢ်သီၣ်တၢန့ၣ် သးဆူၣ်ဟ့ၣ်တၢ်ကိးဂၤဒဲးလီၤနီၤ, တၢ်ဘျုးနီၤ. ကသံၣ်သရၣ်မုၢ်, ကသံၣ်သရၣ်မုၢ်, ကဲကသံၣ်သရၣ်မုၢ်အဃိန့ၣ် သးကညီၤဝဲသုးဖိန့ၣ် မ့တမ့ၢ်ဒ်သးကညီၤဝဲသုးဖိဘၣ်. လၢမၤနၢၤပျီကၠိန့ၣ် နတပျံၤလဲၤလိာ်ယလဲၣ်နီၤ, နကဲသံၣ်သရၣ်တၢ်လီၢ်ဖျၢၣ်ထီလဲၣ်, သုးက့ဃုလီၤ. မ့ၢ်မ့ၢ်မ့ၢ်, မ့ၢ်ကန့ၣ် မုၢ်ဂၤစူၤန့ၣ် ပှၤကိးအမံၤယဲလီၤ, စူၤနီၤလၢ်. ယဲယတန့ၢ်သံကွၢ်တမံၤ ဒ်သိးနဒီပုၢ်ဒီဝဲၢ်တမူတကိးလၢကီၢ်ဟိတဲပၠး ယဲယိၤသုးက့ဃု ယမံၤဒီးစီၤလွါမူ, လွါမူနီၤ, မ့ၢ်ကိးသုးက့ဃုလွါမူ ပှၤသ့ၣ်ညါကၠီ, ပှၤ Canada ပှၤ US သ့ၣ်ညါလီၤကၠီ, ပှၤအိၣ်ဒိ Aussie ဘၣ်န့ၣ် အိၣ်တယၤဒ်သိးသိးလီၤ Aussie ဒူၣ်န့ၣ်, Aussie အဒၣ်ဒီး Sweden. တၢ်ဘျုးနီၤ, တၢ်ဘျုး.